တၢ်မူလဲၣ်, လၢညါခဲအံၤန့ၣ်နီၤ ပထဲလၢတၢ်ဒုးစံၣ်စိၤတဲ ပဒီပုၢ်ဝဲၢ်ခံဂၤ ပှၤဒိၣ်ထီၣ်တတုၤတဘၣ်နီၤ ပှၤဖိထီၣ်ဆိပသး ဘၣ်ဒိနၤ ဘၣ်ဒိနၤ, လၢဃီဒိနၤ, ဘၣ်လဲၣ်. အိၣ်ခိးယသရၣ်ဒိၣ်နီၤ တဂၤတဂၤဝဲ လၢကမၤလိာ် အိၣ်ခိးရၣ်ယဲပသးခုဒိၣ်မး. မုာ်မးနီၤ တၢ်အိၣ်မူအသီလၢခရံာ်ပူၤ ကညီအိၣ်ခိးလၢသ့ၣ်ကီၢ်သ့ၣ်တဂၤတဂၤ ရၣ်, နကတဲဟ့ၣ်ဂံၢ်ဘါတၢ်မံၤမံၤဧါ. တဲဘၣ်ဝဲလဲၣ်, ပှၤလၢကအိၣ်ဖျဲၣ်ထီၣ်သီဒီးဘၣ် ဟဲသးခုဒီးအီၤယဲၢ် လီၤ. မ့ၢ်ဝဲ မ့ၢ်ဝဲ, ဖဲလၢနီၢ်သးန့ၣ် အရ့ဒိၣ်န့ၢ်လၢနီၢ်ခရံာ်ဒီး မ့ၢ်ဝဲ မ့ၢ်ဝဲ. ဖးဟု ဖးဟု, နၢမူ နၢမူ, နၢမူမး. လူၤအါတဂ့ၤနီၤ ယတဲသု. မၤထီၣ်ကဲ ယကကိးလံစၢ်လံစၢ်, လၢယပပဲာ်ဟီၣ်လီၤ, ယပပဲာ်ဒုးန့ၣ်လၢဟါန့ၣ်. ဒိၣ်ရၣ်မူ. တခွဲဘိလီၤ, တခွဲဘိပာ်သၢဘိယါ. ဟဲလဲၤလိာ်ကွၢ်တဂ့ၤ, ချံန့ၣ်ကဘၣ်, ပကိးဆူဘၣ်ယလဲၤသးဝံၣ်ခံကယၤဒုးဆံယၤ. ကဲ, လဲၣ်, ပကစးက့ၤပတၢ်ဘူၣ် ပတၢ်လိာ်စုလိာ်ဘျၢ တၢ်ရဲၣ်တၢ်ကျဲၤလီၤ. ပှၤလၢဆီလီၤဆ့ၣ်နီၤ တမ့ၢ်ယၤ ဒီးကအီၣ်တၢ်ဘၣ်န့ၣ်တမ့ၢ်ယၤ, ဒ်သိးပှၤလၢဟ့ၣ်တၢ်ဒိးစူးဒိးဘျၢန့ၣ် ကမ့ၢ်ဝဲဒၣ် ပပၢ်သရၣ်ဒိၣ် ပပူၤအခိၣ်စ့ၢ်ကီး, ဒီးဒ်သိးပှၤလၢကဘၣ်ထုကဖၣ်လၢပှဲၤ ဒီးပှၤလၢကဒိးစူးဒိးဘျၢသးလၢထံအဂီၢ် ဒီးပဝဲယွၤပှၤမုၣ်ခဲလၢာ်အဂီၢ်န့ၣ် ပဃ့ကညးလၢ ပသရၣ်ဝီတဖု ပဘၣ်သးန့ၣ်လီၤ. ခဲအံၤပကဘၣ်ထုကဖၣ်ဆူၣ်ကီး. တၢ်သဘိယွၤဧၢ, စံးဘျုးနၤဒီး ဒီးတနၤညါန့ၣ် ပမံန့ၢ်ပှၤ ပမံမုာ်ဒီးပီၣ်လၢဂီၤအိၣ်ဆူၣ်အိၣ်ချ့ ပှဲၤပှဲၤဘၣ်ဒီးနဆၢကဒီးပှၤလၢမုၢ်တၢ်ကိးဖးနၤ ကလဲၤခီဖျိဝဲဒၣ်တုၤလီၤဆၢကတီၢ်နၣ်ရံၣ်အဃိ စံးနၤတၢ်ဘျုးလီၤ. ဒီးဒိးန့ၢ်အါန့ၢ်ခီဖျိနဘျုးဖှိၣ်နတၢ်ဆိၣ်ဂ့ၤဆိၣ်ဝါအဃိဒီး လၢနံၤအဆၢကတီၢ်နၣ်ရံၣ်အံၤ နဖိမုၣ်ဖိခွါခံဂၤထံၣ်က့ၤနၤ ဒ်နမ့ၢ်ကစၢ်လၢအမ့ၢ်အတီ ဒီးအဝဲသ့ၣ်အၢၣ်လီၤသးလၢကဒိးစူးဒိးဘျၢသးလၢထံကပီၤနခံ တုၤလၢတၢ်လၢတၢ်ပှဲၤစုအဃိ ပစံးဘျုးနၤလီၤ. အဃိန့ၣ် ဒိးဘိပိာ်မၤစၢၤပှၤလၢပတၢ်ရဲၣ်တၢ်ကျဲၤ တၢ်ဘူၣ်တၢ်ဘါ တၢ်ဒိးစူးဒိးဘျၢ တကတီၢ်ညါအံၤ ခီၣ်ထံးခီၣ်တၢ်ကတၢၢ် ကကဲဝဲလၢနလၤကပီၤအဂီၢ် ဒီးဒ်သိးတၢ်ထုကဖၣ်သးကနၣ် တၢ်သူၣ်တၢ်ဆၢ ကပတဲဝဲ တၢ်လုၢ်မူစီဆှံလၢတုၤအီၣ်ထီၣ်ဘးဆူခီၣ်ထံးမဲာ်ညါကသ့အဂီၢ်န့ၣ် မၤစၢၤပှၤန့ၣ်တက့ၢ်. ပၢပှၤဆှၢပှၤလၢဆၢကတီၢ်လီၤတဲာ်န့ၣ်တက့ၢ်. ဃ့နၤတၢ်ဂ့ၤဒိၣ်မး ဃ့နၤခဲလၢာ် ကိးဂၤတီၢ်လိၤစီဆှံတဖၣ်လီၤ. ပကဖးဒိကနၣ်သပူၤစီဆှံ ခံတီၤ စီဆှံတတီၤန့ၣ် ဖျါဒၣ်ဖဲလၢ ခံကရံၣ်သူး အဆၢဒိၣ် 5 အဆၢဖိ 17, ခံကရံၣ်သူး အဆၢဒိၣ် 5 အဆၢဖိ 17, စံးဝဲဒၣ် မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်ပူၤဒီး မ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤဝဲကွၢ်ကွၢ် တၢ်ခဲလၢာ်ကဲလၢအသီလံ. ဒီးခံတီၤတတီၤန့ၣ် ဖျါဒၣ်ဖဲလၢ ရိမ့ၤ အဆၢဒိၣ် 10 အဆၢဖိ 9, ရိမ့ၤ အဆၢဒိၣ် 10 အဆၢဖိ 9, အဂ့ၢ်ဒ်အံၤ, နမ့ၢ်အၢၣ်လီၤအီလီၤကစၢ်ယ့ၣ်ၡူးလၢနထးခိၣ်ဒီးနာ်လၢ ယွၤဒုးဂဲၤဆၢထၢၣ်က့ၤအီၤလၢတၢ်သံန့ၣ်ဒီး နကတုၤလၢတၢ်အုၣ်က့ၤခီၣ်က့ၤလီၤ. စံးဘျုးကစၢ်ယွၤလီၤ. လၢတနံၤညါအံၤ ပထံၣ်ဘၣ်လၢ ပဒီပုၢ်ဝဲၢ်မုၣ်ဒီပုၢ်ဝဲၢ်ခွါခံဂၤ လၢအိၣ်ဆၢထၢၣ်လၢပမဲာ်ညါ ဒီးအဝဲသ့ၣ် ကဒိးစူးဒိးဘျၢသးလၢထံ ဒီးဘၣ်သ့ၣ်လၢပတၢ်အိၣ်မူပူၤ ပဆိကမိၣ်စ့ၢ်ကီးလၢအဝဲသ့ၣ်ခံဂၤ တကဲထီၣ်တၢ်တမံၤကိးဒ်သိးပှၤဘၣ်. မ့ၢ်ကွၢ်က့ၤပဒီပုၢ်ဝဲၢ်မုၣ်စ့ၢ်ကီး မ့ၢ်စ့ၢ်ကီးဝဲဒၣ် မ့ၢ်တဲပှၤလၢစူၢ်က့ၤနာ်က့ၤကစၢ်ယွၤ နာ်က့သ့ၣ်အီၤကလီၤဆီတစဲးဖိ ဒီးဒ်န့ၣ်အသိး မ့ၢ်ကွၢ်လၢဖိဒိၣ်ခွါ မ့ၢ်စ့ၢ်ကီးပှၤလၢတစူၢ်က့ၤနာ်က့ၤတၢ်ဘၣ်. တနံၤညါအံၤ အဝဲသ့ၣ်ထံၣ်က့ၤဝဲ ကစၢ်ယွၤတၢ်မ့ၢ်တၢ်တီ ဒီးသ့ၣ်ညါက့ၤဝဲဒီး ကစၢ်ခရံာ်မ့ၢ်ပှၤတဂၤလၢအုၣ်က့ၤခီၣ်က့ၤဝဲသ့ၣ် တူၢ်တံၢ်သးလၢအဝဲသ့ၣ်အဂီၢ် ဒီးအၢၣ်လီၤသးလၢယွၤဒီးပှၤကညီမဲာ်ညါ လၢကပိာ်ဝဲဒၣ်ကစၢ်ခရံာ်အခံအဃိဒီး လံာ်စီဆှံခံတီၤလၢပဖးဖျါထီၣ်အီၤမုၢ်ကီၢ်န့ၣ် ပသ့ၣ်ညါဘၣ်လံ. အဃိဒီး ပှၤတဂၤမ့ၢ်အိၣ်လၢခရံာ်ပူၤဒီး ကမ့ၢ်က့ၤဝဲဒၣ်တၢ်တ့အသီ ပတၢ်အိၣ်မူတၢ်လဲၤလၢအပူၤကွံာ် ပကဘၣ်ကဘၣ်တၢ်ထဲလၢၤဘၣ်ဆၣ်သနာ်က့ ဖဲလၢပတူၢ်လိာ်ကစၢ်ခရံာ်ဒီးဒိးစူးဒိးဘျၢသးလၢထံဒီး တၢ်ခဲလၢာ်န့ၣ်ကဲက့ၤဝဲလၢအသီ ဘၣ်သ့ၣ်ညါကစၢ်ယွၤပျၢ်ဝဲဒၣ် ပတၢ်တိာ်တၢ်ကမၣ်လၢအပူၤကွံာ်သ့ၣ်တဖၣ်ခဲလၢာ်န့ၣ်လီၤ. ဒီးပမ့ၢ်ကွၢ်ကဒါက့ၤဒီးလၢမၢ်ကူးအဆၢဒိၣ် 16 အဆၢဖိ 16 အဂီၢ်န့ၣ် တဲကဒီးဝဲဒၣ်လၢ ဖဲကးန့ၣ် ပှၤလၢအစူၢ်က့ၤနာ်က့ၤဝဲဒီးဒိးဘျၢသးန့ၣ် ကတုၤလၢတၢ်အုၣ်က့ၤခီၣ်က့ၤအီၤလီၤ. အဃိန့ၣ် ပနာ်ဒီးအဝဲသ့ၣ်ကဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤ လၢကစၢ်ယ့ၣ်ၡူးခရံာ်ပူၤ ဒီးပဝဲဒၣ်တမံၤဃီန့ၣ်လီၤ. ခဲကနံၣ်အံၤ ပကလဲၤဆူတၢ်ထုကဖၣ် ဃ့ဘါထုကဖၣ်, အိၣ်လၢမူခိၣ်ပၢ်သးဘိစီဆှံယွၤပကစၢ် ပစံးဘျုးဘၣ်နၤဒိၣ်မးန့ၣ်လီၤ. နပၢဆှၢန့ၢ်ပှၤ လၢပတၢ်အိၣ်မူအပူၤ ဒီးပလဲၤခီဖျိဘၣ်ဝဲ လၢမုၢ်မဆါတနံၤအံၤ, ဒီးနဟ့ၣ်ပှၤတၢ်ဆၢကတီၢ်ခွဲးကယာ်ဘး လၢပဟဲဒီးသူၣ်ကံၢ်သးညီ ဒီးစံးဘျုးက့ၤနၤ လၢပဒီပုၢ်ဝဲၢ်မုၣ်ဒီးပဒီပုၢ်ဝဲၢ်ခွါခံဂၤ လၢအဝဲတၢ်စူၢ်က့ၤနာ်က့ၤနၤ ဒီးတၢ်ပာ်လီၤသးလၢကပိာ်က့ၤနခံ ဒီးကမၤတၢ်ဖံးတၢ်မၤကိးမူဒ်တၢ်ဘၣ်တၢ်အသိးန့ၣ် မ့ၢ်တၢ်သူၣ်ခုသးခုဖးဒိၣ်ဒီး ပစံးဘျုးနၤဒိၣ်မးန့ၣ်လီၤ. ဒီးပၢ်သးဘိစီဆှံယွၤပကစၢ်ဧၢ, ဒ်ပစံးဘျုးနၤအသိး ပဃ့စ့ၢ်ကီးတၢ် လိၣ်န့ၣ်လီၤ. ပသ့ၣ်ညါလီၤ ပဝဲခရံာ်ဖိဘၣ် ပခါထီၣ်ပခီ လၢပကဲထီၣ်ဘၣ်နပျဲၢ်နဘီၣ်ဒီး ပတၢ်အိၣ်မူလၢပကဘၣ်လဲၤခီဖျိန့ၣ် မုၣ်ကီၤလံၢ် တမံခ့ဘၣ်. အဃိသတးဒီး ယဃ့တၢ်လၢနၤ လၢယဒီပုၢ်ဝဲၢ်မုၣ်ဒီးယဒီပုၢ်ဝဲၢ်ခွါ လၢအဝဲသ့ၣ်အတၢ်စူၢ်က့ၤနာ်က့ၤနၤဒီး အိၣ်ဒီးတၢ်နာ်ဂၢၢ်ကျၢၤ လၢအတၢ်အိၣ်မူလၢကဘၣ်လဲၤခါဆူမဲာ်ညါ ဒီးတကးဒံးဘၣ်လၢနမဲာ်ညါ ကမ့ၢ်နဖိလၢဒိးသူသးလၢနၤ ဒီးကမၤတၢ်ဖံးတၢ်မၤ ဒီးကမၤလၤကပီၤနၤလၢတၢ်လၢ်လၢအအိၣ်ဒီးန့ၣ် မ့ၢ်တၢ်ဃ့ကညးနၤအိၣ်ဘူးဒီးမၤစၢၤန့ၣ်တက့ၢ်. ဒီးအါန့ၢ်မ့ၢ်ညါပၢ်သးဘိစီဆှံယွၤပကစၢ် ဆိၣ်ဂ့ၤဘၣ်က့ၤစ့ၢ်ကီးအဝဲခံဂၤ အတၢ်တိာ်တၢ်မုၢ်လၢ် တအိၣ်သဒၢဘၣ်လၢနမဲာ်ညါဘၣ်. မၤလၢထီၣ်ပှဲၤထီၣ်န့ၢ်အီၤဒ်တၢ်ပာ်နသးအသိးန့ၣ်တက့ၢ်. ဒီးအါန့ၣ်မဲာ်ညါဆိၣ်က့ၤပဝဲကိးဒံနီၢ်ဂၤဒဲးလၢ ပတၢ်သူၣ်ခုသးခု ပတၢ်သူၣ်ဖှံသးညီလၢပတၢ်မၤလၤကပီၤလၢအဝဲသ့ၣ်ခံဂၤတၢ်တူၢ်လိာ် နဖိခွါကစၢ်ယ့ၣ်ၡူးခရံာ်ဒ်အမ့ၢ်တၢ်အုၣ်က့ၤခီၣ်က့ၤန့ၣ် အိၣ်ဘူးဒီးပဝဲ အိၣ်ဘူးမၤစၢၤပဝဲကိးဒံနီၢ်ဂၤဒဲး, ဒီးအါန့ၣ်မဲာ်ညါပကကဲထီၣ်တၢ်ဂံၢ်တၢ်ဘါတၢ်တိစၢၤမၤစၢၤလၢအဝဲသ့ၣ်အတၢ်လဲၤကျဲ လၢနီၢ်သးတၢ်ဒိၣ်ထီၣ် ဒီးတကးဒံးဘၣ်လၢ တၢ်မၤစၢၤလိာ်သး တသ့ဖဲအသ့န့ၣ် အိၣ်ဘူးဒီးမၤစၢၤပှၤကိးဒံနီၢ်ဂၤဒဲး, ဃ့ဒီးစံးဘျုးက့ၤနၤလၢနဖိခွါကစၢ်ယ့ၣ်ၡူးခရံာ်မံၤလီၤပၢ်ဧၢ. တဘျီလီၤ, ပကီၢ်လီသကိးထးသီန့ၣ် 245. ကဲ ပဖိခွါယၤဘ့ၣ်ဧၢ, မ့ၢ်နကစူၢ်က့ၤနာ်က့ၤ ပကစၢ်ယ့ၣ်ၡူးခရံာ် ဒ်အကလုၢ်ကထါအိၣ်ဝဲအသိးလီၤ. ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် တုၤလၢတၢ်ဟးဂီၤတဂ့ၤဒီး ကန့ၢ်ဘၣ်တၢ်မူထူယိာ်လီၤ. အဃိသတးဒီး ခဲအံၤမ့ၢ်နကအၢၣ်လီၤအီလီၤ ဒီးစူၢ်က့ၤနာ်က့ၤအီၤဒ်မ့ၢ်တၢ်အုၣ်ခီၣ်က့ၤကစၢ်လၢကဟ့ၣ်ဒီးတၢ်မူထူယိာ်, ဒီးနကအၢၣ်လီၤအီလီၤတုၤတၢ်လီၢ်တၢ်ပှဲၤတစုန့ၣ်ဧါ. မ့ၢ်လၢနအၢၣ်လီၤအီလီၤဒ်မ့ၢ်တၢ်အုၣ်ခီၣ်က့ၤကစၢ် လၢပူၤဒီး ဆိညါဒ်တၢ်လၢတၢ်ပှဲၤအသိးဒီး တကနံၣ်အံၤ လၢပၢ်ကစၢ်, ဖိခွါကစၢ်, သးစီဆှံကစၢ်, ယွၤသၢဂၤတဂၤဃီအမံၤပူၤန့ၣ် ယဟ့ၣ်နၤလၢတၢ်ဒိးစူၢ်ဒိးဘျၢလီၤ. ကဲ နၢ်မုၢ်ဧၢ, မ့ၢ်ဒ်ကစၢ်ကလုၢ်ကထါတဲပှၤအသိးလီၤ. ပှၤလၢအစူၢ်က့ၤနာ်က့ၤန့ၣ် ဟ့ၣ်ဝဲလၢယွၤအဖိလီၤ. ဒီးန့ၢ်ဘၣ်စ့ၢ်ကီးတၢ်မူထူယိာ်အဃိသတးဒီး မ့ၢ်တကအၢၣ်လီၤအီလီၤပကစၢ်ယ့ၣ်ၡူးခရံာ် ဒ်အမ့ၢ်တၢ်အုၣ်ခီၣ်က့ၤကစၢ်ဟ့ၣ်တၢ်မူထူယိာ်ဒီး နကစူၢ်က့ၤနာ်က့ၤအီၤ တုၤတၢ်လၢတၢ်ပှဲၤတစုန့ၣ်ဧါ. မ့ၢ်လၢနအၢၣ်လီၤအီလီၤလၢနကစူၢ်က့ၤနာ်က့ၤအီၤ လၢပဝဲယွၤပှၤဂီၢ်မုၢ်ဒီးတၢ်မဲာ်ညါအသိးန့ၣ်, ခဲကနံၣ်အံၤ လၢပၢ်ကစၢ်, ဖိခွါကစၢ်, သးစီဆှံကစၢ်, ယွၤသၢဂၤတဂၤဃီအမံၤပူၤန့ၣ်, ယဟ့ၣ်နၤလၢတၢ်ဒိးစူၢ်ဒိးဘျၢလီၤ. ပာ်လၢယၤမး ဒိတၢ်ဂီၤဒံး, တစူးသးဘျီဘျီလီၤ, တၢ်ဖံးဒၣ်ဝဲ, လဲၤလီၤဘၣ်လဲၤဒီးဒိန့ၣ်, ကဲလဲၤလဲၤလဲၤ, ကဲဒိအံၤကဲ ဒိတၢ်ဝဲအပၢ်, အပၢ်အိၣ်ဖျဲၣ်ဆံးဆံးဂီၤညါ, လီၤမၢ်ပျံၤတၢ်တဂၤဒီး, ပှၤတဃၣ်မုၢ်ကဲၤ He sees us. Love's not in disguise in his eyes. ညါကဲဒ်ပဒီပုၢ်ဝဲၢ်ခံဂၤ အိၣ်ဖျဲၣ်ထီၣ်လၢခရံာ်အပူၤ, အဝဲန့ၣ်မ့ၢ်ဝဲဒၣ် တၢ်သးခုလၢပဂီၢ် ဒီးလၢကစၢ်ယွၤအဂီၢ်န့ၣ်လီၤ. တၢ်သဘိခံကတၢၢ်ခံကတၢၢ် ကီၢ်က့ၤအကျဲ ဒီးပစံးဘျုးက့ၤတၢ်လီၤ. ဒီးပဒီပုၢ်ဝဲၢ်ခံဂၤ ကဲပရ့က့ၤဒ်အံၤလီၤ. Bye. We cry and plead. He knows our need. His arms wide open, never broken. We cry.